ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ဖံဖုဒီးမုၢ်တကိးကိးဂၤဒဲးနီၤ, တနံၤညါအံၤထံၣ်ဘၣ်တခီဒီး နဝဲကၠီပိၢ်လံနီၤ ပုၢ်ဝဲၢ်နီၤ. တၢ်တဂီၤညါအံၤ ဟဲဟးလိာ်ကွဲသီခါဖၠၣ်နီၤ, အဝဲဟဲဟးလၢယလူဖံနီၤ, ယလူဖံထိဖိ မ့ၢ်ဟဲဟးလိာ်ကွဲလၢအံၤ လၢသီခါဖၠၣ်နီၤ, ယလူဖံကမၤမတၤဒ်အတဲတဘၣ်ဘၣ်နီၤ, ကွၢ်ဘၣ်တခီနီၤ ပုၢ်ဖိဝဲၢ်ဖိနီၤ, ယခါဟဲတုၤသီခါဖၠၣ်လံ. ဂီၤလၢအဂ့ၤလံ ဂီၤလၢအဂ့ၤ. ဟဲမၤပျီလၢတၢ်လီၢ်တၢ်ကျဲစဲးပှဲၤ ဝဲပှၤကၠီဖိကဂ့ၤ, အဝဲဒၣ် ဖိဒိၣ်ကၢ်လံၤကဟဲမၤပျီ ဘျဲပျီဝဲဒၣ်ဒိၣ်ဒိၣ်ဆံးဆံး ဒိၣ်ဒိၣ်ဆံးဆံး, မၤယၤတကူတဃာ် သံဒိးသံလၢ်လဲၤလဲၤ ကသ့ကလၢယွၤမး, အန့ၣ် အမၤန့ၢ်ကၠးက့လဲၣ်နီၤ. ဘူၣ်ကဘၣ်န့ၣ်. ဘူၣ်ကဘၣ် ဘူၣ်ဘၣ် ဘူၣ်တပှဲၤနီၤ. ဘူၣ်တပှဲၤနီၤ. ဘူၣ်တပှဲၤဝဲဒၣ် လီၤဆီ 6 သီဘၣ်, လီၤဆီ 6 သီန့ၣ် သီခါပယီၤပထါနီၤ, လၢပှၤကၠးဖိတနီၣ်ကၠးဘၣ်ပှဲၤသီလဲၣ်နီၤ, ပကၠးပှၤလၢသီခါတကၣ်လၢက န့ၣ်. အမၤဘူၣ်ဘၣ်ဒီး ဘၣ်လီၤမူဒါလံနီၤ. ဘၣ်လီၤမူဒါကးဘၣ် ဘၣ်ကိးမုၢ်အီၤလၢနီၤ, အံၤဘၣ်ကွၢ်အီၤကၠးက့တူၢ်လၢနီၤ ပုၢ်သ့ၣ်ဝဲၢ်သ့ၣ်နီၤ, ဟဲကွၢ်အိၣ်လၢယံၤအိၣ်လၢယိၤ ဟဲကွၢ်ကိးန့ၣ်နီၤ, ဟဲဘၣ်တကံဘၣ်တကိး, ဟဲကွၢ်တကံကွၢ်တကိးကိးဒံကွၢ်, အိၣ်လၢနိဘိနီၤ နိဘိနိဘိအံၤ, အံၤနီၤ တၢ်ဂ့ၢ်နီၤ ကူၣ်လီၤကၠး အဝဲကၠး တၢ်ကီၢ်ဆူပူၤနီၤ, လၢအဝဲဒၣ် တၢ်ဆူလၢန့ၣ်တဆူန့ၣ် ဟးက့ၤတဘၣ်နီၤ အဆူဖးဒိၣ်ဂၤန့ၣ်, အဝဲအံၤ အခိၣ်သၣ်ပူၤန့ၣ် ကွၢ်ကွၢ်လၢကဲလၢ မ့ၢ်ညါဟီ. ယတရူးဖံမး, ဂီၤလၢဂ့ၤ ဂီၤလၢဂ့ၤလံ. ကွၢ်ဒၣ်, ဝဲ ခွဲးမဲာ်ပျီယတၢ်လိၣ်န့ၣ် ဝဲ တၢ်လိၣ်န့ၣ် ပှၤဒါလီၤချီၣ်နီၤ, ခွဲးမဲာ်ပျီယ တၢ်လိၣ်နီၢ်နီၢ်အံၤ, မူမဲာ်လီၤပ့ၤဘၣ်ခွဲးယီၤဝဲလီၤ တၢ်အိၣ်ကပှၤဒါလီၤချီၣ်ဘၣ်ဝဲ. တၢ်ကၠးက့လီၤနီၤ. အဝဲပှၤမ့ၢ်လီၤတၢ်လိၣ်, ကၠးက့လီၤနီၤ, ဘၣ်ခွဲးပျီတၢ်လိၣ်. တနံၤညါအံၤဝဲ ဟဲက့ၤဘၣ်လီၤကၠးက့နီၤ ပုၢ်ဖိနီၤ, ကၠးက့လၢ တၢ်ကၠးက့နီၤ ဘူၣ်ကဘၣ်နီၤ ဘူၣ်ကဘၣ်လၢနီၢ်ဘိ, နီၢ်ဘိသီခါဖၠၣ်နီၤ ဘူၣ်တပှဲၤနီၤ, ဘိသီခါဖၠၣ်လၢ ပှၤကညီဒီဒူၣ်က့ၤအီၣ်ဘှံးလံနီၤ က့ၤအီၣ်ဒီးတၢ်စုတၢ်ဆၢထံနီၤ. ပှၤကခူၣ်လီၤတူၢ်ကဲကိးနီၤ ခူၣ်လီၤတူၢ်ကဲကိးအဝဲဒၣ် ဝၣ်တုာ်ဖိတလၢာ်တဘၣ်နီၤ, အဝဲဒၣ်ဝၣ်တုာ်ဖိတလၢာ်ဘၣ် ပှၤကပှၤယိၤဖိဝၣ်တုာ်ဝဲ ပှၤကဘီတူၢ်ဝဲ ပှၤကသ့နီၤ, ကမၤဝဲတုာ်လၢာ်တဘၣ် ပအိၣ်ခိးပှၤကဲတဂၤဂၤ, န့ၣ်ပှၤက့ၤအိၣ်ခိၣ်လၢဖၠၣ်မဲာ်ညါနီၤ, က့ၤဒိလၢတၢ်တမံၤလၢ က့ၤလၢတၢ်မံၤ. လၢညါခါ, လၢ ပဒိၣ်ဝဲလၢဟံၣ်ဒုးဝဲ လၢညါခါပတ့လၢဝါနီၤ, ပှၤပှၤခုဝါသ့ၣ်တဘၣ်လၢၤဘၣ် ပှၤကလုၢ်လၢဘုလၢမ့ၣ်နီၤ, ပမၤဘုလၢမ့ၣ်ဒ်ပြးနီၤ, တၢ်ခါညီကတၢၢ်နီၤ, ကတၢၢ်လီၤ. လၢယၤ, က့ၤကွၢ်လၢန့ၣ်ကၠီ ဒီး တံၤဆၢတၢ်ဟဲက့ၤထီၣ်လီၤ. ဝဲ, ဝဲကမူကအိၣ်ပာ်စၢၤဒၣ်ဒုးတန့ၢ်ဘၣ်စၢၤဘိဘိ, ဘၣ်ခိၣ်တံၤဆၢက့ၤဒူၣ်, အကဘၣ်ပိာ်ခွါဂၤက့ၤခဲလၢာ်တဂ့ၤ. တၢ်တတီၤန့ၣ်ဝဲညီလၢကါဘျီဒီး. ဘၣ်ခွဲးပျီနီၤ ဘၣ်မၤပျီနီၤ, ပှၤတနံၤညါကလဲၤဟးလၢပှၢ်ကျါလီၤဘၣ်နီၤ, လဲၤဟးလၢပှၢ်ကျါဆၢဘၣ်နီၤ, ယံာ်လီၤဘၣ်နီၤ, ယံာ်လီၤဘၣ်နီၤ, ဘၣ်လီၤမူဒါလီၤနီၤ. ဘၣ်မၤပျီ, ပျီဝဲတကဲနီၤ, လၢယသရၣ်ဖးဒိၣ်ဂၤအံၤ ဟဲလၢမုၢ်ဂီၤလံနီၤ, ယကတဲဟဲနီၤကဲကဲ, လၢမုၢ်နၤယလဲၤအီၣ်ခိၣ်မူဒါလီၤ, မုၢ်ဆ့ၣ်ထီၣ်နီၤကတကဲ. လၢန့ၣ် မ့ၢ်လီၤဖိဒီဒူၣ်လၢန့ၣ်, အညါဒီဒူၣ်လၢန့ၣ်, တကလၢ, ပမၤမ့ၢ်လၢ တၢ်ဂၤယဲယံၤလီၤနီၤ, ဟဲကဲဒၣ်ဟဲမၤတၢ်ဘူၣ်တၢ်ဘါယၤ မုၢ်မုၢ်နီၤ. ဘူးမတၤဒ်လဲၣ်, ဘူးတသ့ဘၣ် ဘူးတပှဲၤ, ဘူးတပှဲၤ, ဘူးတပှဲၤမ့ၢ်ဧါ, ပှဲၤသီက့ၤလဲၣ် တၢ်ကဘိက့ၤ, ဘျဲၣ်သီ, ဘျဲၣ်သီ, ခံသီ သီခါဆူၣ်ပထါမုၢ်, အအံၤန့ၣ် ပကမၤဘူၣ်မၤဘါနီၤ ပုၢ်သ့ၣ်ဝဲၢ်သ့ၣ်, ပဝဲနၢ်ဖါတံၢ်ကိးဒံကွၢ် အိၣ်လၢယံၤအိၣ်လၢဘူး သီခွဲးဂ့ၤနီၤ, အံၤန့ၣ်ကွၢ်ပကမၤဘူၣ်မၤဘါ, ကိးဒံဖိတၢ်ဟဲမၤပျီတၢ်နီၤ အံၤ, ကီနီၤ ကိးဒံဖိဂၤလဲၣ် ဒီဒူၣ်နီၤန့ၣ်, ဒီသဝီလီၤနီၤ, ဒီသဝီဒီးဖျၢၣ်ဂၤဒီးဖျၢၣ်ဂၤနီၤ အံၤ, မ့ၢ်မၤတၢ်လဲၣ်, မ့ၢ်ဟဲခွဲးလၢဒၣ်အံၤ မၤဘူၣ်, ဘူၣ်ဒ်လဲၣ်အံၤ, ဘူၣ်တပှဲၤ အိၣ်ပှဲၤသီလီၤအံၤ, အဝဲ လၢသီၣ်ဃူသီမဲာ်ညါ သီခါဆူၣ်လီၤပထါ, လၢစးကဖိက့ၤဟီပှဲၤသီလီၤ, ကျၢၤက့ၤဘၣ်နီၤ ဘၣ်ဆၣ်ဒီးကၠီတကးန့ၣ်နီၤ, အံၤန့ၣ် ပုၢ်သ့ၣ်ဝဲၢ်သ့ၣ်နီၤ တသ့ၣ်ညါက့ၤဘၣ် ယၤသ့ၣ်တသ့ၣ်ညါက့ၤ ကသီခါန့ၣ်ဒ်ဘၣ်နီၤ, အိၣ်ဒီဒူၣ်နီၤ အိၣ်ဒီဒူၣ်ယံၤနီၤ, ဒ်လဲၣ်ကဒါယံၤနီၤ အဝဲ တၢ်လၢမဲာ်ဘျၢၣ်ဒ်န့ၣ်နီၤ ကွၢ်တၢ်ထူၣ်နီၤ ပုၢ်သ့ၣ်ဝဲၢ်သ့ၣ်နီၤ လၢန့ၣ်အိၣ်ဒ်က့ၤနီၤ ဒီဒူၣ်နီၤအံၤ, လၢအိၣ်တပှဲၤဒ်အံၤ, ဒီဒူၣ်လီၤအံၤ တၢ်လၢနီၢ်နီၢ်ဘၣ်မၤပူပူလဲၣ်, လၢနီၢ်လၢဒီဒူၣ်နီၤ, အဝဲ အဝဲပှၤစးဖိဂ့ၤပှဲၤသီလီၤ, လီၤသီပှဲၤသီလီၤ, စးဖိဂ့ၤ 18 သီန့ၣ်, 18 သီ, 8 သီဒီး 9 သီနီၤ ပုၢ်သ့ၣ်ဝဲၢ်သ့ၣ်နီၤ, လၢပမၤ ပဖဲခွဲးပၢ်မတၤဘူၣ်ဘူၣ်လီၤအံၤ, ပကမၤဘူၣ်တၢ်ဒုးလီၤအံၤ, ဘူၣ်တပှဲၤ, ပှဲၤသီဘၣ်ပလဲပလဲလီၤအံၤ, ပှဲၤသီလီၤ ပှဲၤသီ, ပုၢ်သ့ၣ်ဝဲၢ်သ့ၣ်နီၤ နံၤသီဒီးပှဲၤသီ နနီၢ်ဂၤသ့ၣ်ညါက့ၤဘၣ်နီၤ, နမ့ၢ်လၢ လၢတဂၤဒီးသ့ၣ်ညါယၤသ့ၣ်ညါဘၣ်, ဒွဲၣ်ကဲတၢ်လၢ, ပုၢ်သ့ၣ်ဝဲၢ်သ့ၣ်နီၤ, အဝဲ တဘျုးဂၤညါက့ၤနီၤ ပမၤ ခွဲးဒၣ်အံၤနီၤ ကွၢ်ကွၢ်ဒီဒူၣ်ယဲနီၤ, မၤပျီလၢဘၣ်ဃးလၢ တၢ်ဘူၣ်တၢ်ဘါကဘၣ်ဒီး ယနီၢ်ကီၢ်မိၢ်, နီၢ်ကီၢ်မိၢ်, ပမၤဘူၣ်သ့တၢ်ဘူၣ်လီၤမ့ၢ်ဧါ, မ့ၢ်ဘၣ်တၢ်ဘူၣ်, သမံအီၤလၢမၤတၢ်ဒဲးဘးထံ တၢ်ဒဲးဘးအိၣ်ခိၣ်တဲဖးထံဘၣ်လီၤမ့ၢ်ဧါ, မၤတၢ်ဘူၣ်န့ၣ်လၢတၢ်တီၢ်ဒုးမၤပ့ၢ် ဧါ, မ့ၢ်တၢ်ဘူၣ်န့ၣ်လၢတၢ်တီၢ်မၤပ့ၢ်ဘၣ် မ့ၢ်ကီၢ်မိၢ်တဲန့ၣ်ဘၣ်န့ၣ်, အဝဲလဲၤဂီၤဃူလၢဝၤခါနဒါယၤ, အဝဲသကိးဝဲနလီၤ, ခွဲးကဘီ, ခွဲးကဘီအူအီၣ်ဒီး ခွဲးကဘီထံလံဒွဲနၤ, ထံလံဒွဲနၤ အဝဲကဲထံဒဲးဘးလၢယၤ အဝဲဃူဝၤ, ဃူဝၤတဲဖးဝဲ, မ့ၢ်ဝဲယၤဖုသ့ဝဲသ့, ထံလံဒွဲဝဲခွဲးကဘီဆဲးအမဲာ်ဒိသၣ်တူၢ်မ့ၢ်ယၤ, ဆဲးလၢခံလၢပျၢၤဒီးပာ်ကဲဒီး, ထံလံဒွဲအီၣ်ဘၣ်ဒီး အဝဲခိးအီၣ်ဝီဘၣ်ဒီး, တဲဖးဝဲနီၤ မၤဘၣ်, ခွဲးကဘီနီၤ, ကဘၣ်ဆံးဒဲးဘးဒီး, ဆံးဒဲးဘးဒိၣ်ထီဒီး, ဖုသ့ဝဲသ့ၣ်ကိးဒံကွၢ်နီၤ, မၤဘၣ်ယဘၣ်, တဂၤဂ့ၤတဂၤဂ့ၤ, တဂၤကစၢ်တၢ်ဘူၣ်တၢ်ဘါနီၤ, တဂၤကစၢ်ကယၤသးပူၤန့ၣ်ဝဲလီၤ, လၢတၢ်ဘူၣ်တၢ်ဘါန့ၣ် ဃ့ဘါထုကဖၣ်မ့ၢ်ဧါ, တၢ်ဘူၣ်တဂၤကစၢ်တၢ်ဘူၣ်နီၤ, ဘၣ်သီခါဂ့ၤ ဘျၢထံဂ့ၤဒီး ပတတဲကူခွဲးဆါဘၣ်နီၤ က့ၤက့ၤဒီးလၢနဖၠၣ်နီၤ ဂ့ၤ ဝဲလီၤစဲးကဲတူၢ်ဒံး ဝဲလၢနီၤအံၤ, လၢနီၤ, ပှၤကိးဒီးလံ, က့ၤကွၢ်ကျၢလၢဖၠၣ်နီၤ, က့ၤလဲၣ် တဝံၤဝဲလဲၣ်, က့ၤကွၢ်ဘၣ်လဲၣ်လီၤ ပှၤကိးလဲၣ်န့ၣ်လံ, ကိးလံဘၣ်လဲၣ်လီၤ, မုၢ်နီၤကွၢ်လဲၣ်နီၤ, တၢ်ဂၤနီၤ မုၢ်နီၤကွၢ် ကူစ့လီၤအံၤ, နီၢ်ဘျီလီၤအံၤ ဖိဒိၣ်မုၣ်ဂၤနီၤ တကိးလၢအနီၢ်ဆံးခါနီၤအံၤ, ထံၣ်ဘၣ်မိၢ်ထံၣ်ဘၣ်ပၢ်ဘၣ်နီၤ ပှၤဒၣ်လဲာ်န့ၣ်ဒီး ပှၤတဘူၣ်ဘၣ်ဒီးမ့ၢ်စးကျီနီၤ ဘူၣ်ကအိၣ်ဘၣ်ဒီးမ့ၢ်စးကျီ, ပဘၣ်က့ၤလၢန့ၣ်နီၤ, တဂၤဒုးအသီယလီၤအဲၣ်မးနီၤ ဘူၣ်ကအိၣ်ဘၣ်နီၤ ဝဲ နီၢ်နီၢ်န့ၣ် ပှၤဒိၣ်က့ၤနီၤ ပူၤသ့ၣ်ဝဲသ့ၣ်, သ့ၣ်နၢ်အူလဲလဲနီၤ, ပဒွဲၣ်တၢ်တဘိယဘၣ်နီၤ တဲလၢဒွဲၣ်တၢ်ဒွဲၣ်လဲၤလိၤ, လၢတဒွဲၣ်တၢ်ဘၣ်တၢ်မၤဘၣ်ယဘၣ်, လၢဒွဲၣ်တၢ်န့ၣ်, ဒွဲၣ်လဲၤလိၤ လၢဒွဲၣ်တၢ်လူၤလဲၤလိၤလၢမၤဘၣ်လၢၤဘၣ် ပခိၣ်ပနၢ်ပမိၢ်ပပၢ်တဲဘၣ်လၢတဲမုၢ်တဂ့ၤ, ပဘၣ်လူၤမုၢ်ကိးမုၢ်နံၤမၤဂ့ၤတဘၣ်သ့ဘၣ်နီၤ, ပၢ်ပၢ်, အံၤနီၤ ပုၢ်ဖိအိၣ်ဖိ ယဖိခွါလၢဟဲမၤစၢၤဒၣ်အံၤနီၤ, ယဖိခွါဖးတကျ့ၤနီၤ, အိၣ်လၢဟံၣ်န့ၣ် တကျ့ၤတဘိ, တကျ့ၤယကံၣ်တဘိအံၤနီၤ, ပှၤဟးကိးလၢတၢ်ချၢလီၤ, မ့ၢ်လီၤ, မ့ၢ်နီၤ, ခွဲးပျီမ့ၢ်ကၠီနီၤ. မ့ၢ်လဲၣ်, အကဒူၣ်န့ၣ်, ဒီပုၢ်ဝဲၢ်သီခါလၢဟဲကွၢ်ထွဲယၤ, သီခါဟဲကွၢ်ထွဲပှၤကညီဖိနီၤ. ယဖိခွါတဂၤဖးန့ၢ်မး, ယဖိခွါဘံဘံဧါ, ဖးတက့ၢ်, နမၤမနုၤလဲၣ်, ခွဲးပျီဒၣ်, တၢ်ခုၣ်ဧါ. မိၢ်ကွံလၢ်နီၤ, ပသံၣ်ပသံၣ် ပမိၢ်ကွံလၢ် ပှၤကညီဖိဘၣ်အီၣ်မိၢ်ကွံလၢ်လီၤ, အိၣ်ယၤန့ၣ်အီၤလၢမိၢ်ကွံလၢ်, ပကက့ၤကွၢ်ဒီးလၢပျၢ်နီၤ, ပသံၣ်ပသံၣ် ပသံၣ်ပသံၣ်ပှၤမုၢ် ပသံၣ်အိၣ်လၢယိၤဘိ, ပကက့ၤကျီန့ၣ်, ပကက့ၤကျီကျီတၢ်လၢပျၢ်လၢဝဲပူၤနီၤ, ကျီလၢဝဲလဲၣ်လဲၣ်လီၤ, ပမုၢ်ကျီကျီ, ဝဲ ဝဲဒၣ်, အံၤန့ၣ်, ဘူၣ်မတၤဒ်လီၤအံၤ, ဘူၣ်တခွဲဧါ, အဝဲကွဲးသီလီၤ သီခါယူၤအီၤပထါ, ဃုသီ, လါသီအံၤခံသီလၢ အိၣ်ဝဲလွံၢ်သီသီခါယူၤအီၤပထါနီၤ, ဝၤထံၣ်န့ၣ်လဲၣ်, ဝၤထံၣ်န့ၣ်, ဝၤထံၣ်ဒ်လဲၣ်, ပတဘၣ်ယိၤဘၣ်နီၤ လၢယိၤ, ဝဲဃုသီန့ၣ်, ဃုသီန့ၣ် ဝၤထံၣ်န့ၣ်ဃုသီ လီၤဝဲတၢ်ဃုသီန့ၣ်, န့ၣ်မ့ၢ်ဖိဒိၣ်မုၣ်, တလီၤန့ၣ်, ဖိဒိၣ်မုၣ်, လၢယဲၢ်မုၣ်နီၢ်ပီအိၣ်လၢ, မ့ၢ်နမုၣ်နီၢ်ပီအိၣ်တဂၤ, ဝဲ, လဲၤလဲၤလဲၤ, အဝဲ, နဲခွဲးပျီတၢ်ဖဲမုၢ်ယၤ, မုၢ်န့ၣ် အဝဲဒၣ်, ဖဲမၤဘူၣ်မၤဘါတဲသီသီလီၤနီၤ, ပလဲၤပဂံၢ်နီၣ်ပတၢ်ဘူးလီၤမ့ၢ်ယၤ, ပတခွဲးဆါဘၣ်မ့ၢ်ယၤ, မ့ၢ်အီၤလဲၤခွဲးဆါဘၣ်ဒီးမ့ၢ်အီၤလဲၤသီအီၤယၤနီၤ, ယၤန့ၣ်လီၤမ့ၢ် ပူသ့ဝဲသ့ၣ်ကိးဒံဝဲနီၤ, တၢ်လၢနနီၤ, နတမ့ၢ်ယၤတမ့ၢ်ဂ့ၤ ဖဲမၤဘူၣ်ဘူၣ်ကိးဘၣ်ဘၣ်တကိးလီၤနီၤ, ဒီးလၢပကွဲးထံတၢ်ဘူးလီၤ ဖဲခွဲးပျီတၢ်ဘူးလီၤ, ဖဲမၤန့ၢ်သ့ၣ်မုၢ်ခံတခံသ့ၣ်, တၢ်ဘူးလီၤနီၤ, တဂၤဂၤဂၤ, ပှၤသးအိၣ်တမံၤမံၤဝဲ ပမၤဘၣ်တကိးအီၣ်ကိးယၤန့ၣ် ပတၢ်ဘူးကမၣ်လီၤနီၤ, ပူသ့ဝဲသ့ၣ်ကိးဒံဝဲနီၤ, အိၣ်လၢယိၤအိၣ်ဘိ, ပယဲယါဘၣ်နီၤ. အဝဲ, မုၢ်ဂၤတဂၤဟဲမၤတၢ်ဘူၣ်နီၤ, ဟဲခွဲးတၢ်မၤတၢ်ဘူၣ်မ့ၢ်ဧါ, လၢပျၢ်, အဝဲ, ဘူၣ်ဘၣ်ပှဲၤသီလီၤ ကဂဲၤန့ၣ်, ဝဲက့ဘၣ်, နတၢ်မ့ၢ်ဒ်သိးယၤကဲလီၤ တဘူးဃိသးသီခါက့ဘၣ်, မ့ၢ်ဧါ, အဝဲ, မၤတကိးအီၣ်တကိးယဲလီၤနီၤ, ပခွဲးတၢ်တၢ်ဘူၣ်လီၤမ့ၢ်ဧါ, ခွဲးပျီလၢတမူတကိးအိၣ်လၢယံၤအိၣ်တဘိ, တဟဲဟးမ့ၢ်ဧါ, ပထံၣ်တၢ်အီၣ်ပှၤဒူပှၤသဝီ, တၢ်ဘူၣ်တၢ်ဘါဃူဃူဖိးဖိး တၢ်ဘူၣ်အါဂၤအါမံၤဒီး ကိးလီၤဒီး ကဲ, မ့ၢ်ဧါ, ကဲတၢ်ဘူၣ်လီၤမ့ၢ်ဧါ, ပကလဲၤတီၤဒီးဒ်နီၤ, အံၤန့ၣ်မၤနုၤလီၤအံၤ, ခွဲးတၢ်ဟဲမၤတၢ်ဖၠါလီၤအံၤ, သီခါဖၠါအီၤ, ပမၤကဲသ့ၣ်တၢ်ဘူၣ်လီၤမ့ၢ်ဧါ, ပခွဲးပျီတၢ် ပဟဲလၢလိၤတၢ်ပျီဒီး ပှၤစံးဘျုးစံးဖှိၣ်ဝဲမ့ၢ်ဧါ, တၢ်ဘူၣ်တၢ်ဘါ စံးဘၣ်စူၤခိၣ်ဘၣ်စဲးမ့ၢ်ဧါ, ပူသ့ဝဲသ့ၣ်ကိး မၤဘူၣ်မၤဘါ, ဘူၣ်ကိးဘါကိး တၢ်လီၢ်မဲာ်ဆှးကမၤနီၤ, ဘိပှၤလဲၤလၢလိၤလၢန့ၣ်မး, မ့ၢ်ပှၤတ့ပှၤလဲၤလၢလိၤလၢတၢ်တီခိၣ်နၤန့ၣ်, အိၣ်လၢတၢ်လိၣ်န့ၣ် ပှၤခုၣ်တၢ်လီၢ်နီၤ, အိၣ်ဘူးတၢ်လီၤ ယဟဲတဂၤတဘူၣ်ယဘၣ်ပှၤပှၤ ဝဲသ့ၣ်တၢ်ခုၣ်, ဘၣ်လံ, ကွၢ်ဒၣ်လဲာ်, အံၤဟဲကွဲးပျီဒၣ်လဲာ်နီၤ မၤတၢ်ဘူၣ်တၢ်ဘါလီၤနီၤ ပှၤဝဲသ့ၣ်ဟီၣ်ခိၣ်ခုၣ်နီၤ ပှၤကွဲးဒၣ်အါဂၤနီၤ, အံၤမုၣ်ကနီၤဖိလဲၤလဲၤလီၤအံၤ, ဒိၣ်လီၤ, နယဲၢ်လၢဟီ, လၢဟီ, မ့ၢ်ဧါ, ဟဲမၤဘူၣ်လီၤမ့ၢ်ဧါ, ဒီးတိၤလီၤမ့ၢ်ဧါ, လၢဂၤမး, ဟဲမၤဘူၣ်မုာ်ယၤအံၤ ခွဲးဒၣ်, မုာ်နီၤ, လၢန့ၣ်ဟီသိး ကွၢ်ဒၣ်လၢန့ၣ်က့ဒီး, ဖုဒိၣ်ဝဲသ့ၣ်နီၤ, ဘၣ်ဘၣ်ဒီးဖိဒီးလံၤ ပမၤတကိးအီၣ်တကိးယဲလီၤနီၤ, ခွဲးဒၣ်ဒီးတၢ်ဘူၣ်တၢ်ဘါကိးဒံကိးဂၤလီၤနီၤမ့ၢ်ဧါ, အိၣ်လၢယံၤအိၣ်လၢဘိ, ဘူၣ်မ့ၢ်ဘၣ်ဒီး, ဘၣ်တကိးက့နီၤ, ဟဲကွၢ်န့ၣ်နီၤ လၢနိဘိနီၤ ကးဖိကဂဲၤနီၤ, ဘူၣ်တပှဲၤဘူၣ်တပှဲၤ, ကလဲၤတီဒီးလၢတီဒီးနီၤ, ကွၢ်ကွၢ်ခွဲးဒၣ်, မ့ၢ်နကတဲပျးယၤလဲၣ်လၢပမၤဘူၣ်မၤဘါသူၣ်မုာ်သးမုာ် ဖိသ့ၣ်ဝဲသ့ၣ်, အိၣ်လၢယံၤအိၣ်လၢဘိ သူၣ်မုာ်သးမုာ်လၢဟဲ, ဟဲကွၢ်တထံကွၢ်တကီၢ်, ဘူၣ်တကိးဘါတကိး, မ့ၢ်ဧါ, ကွၢ်လၢဟဲ, တၢ်တီအိၣ်လံ, ယတၢ်တီအိၣ်ဂ့ၤတပၣ်ဒီး, မ့ၢ်ဧါ, တၢ်တီအိၣ်လံဧါ, အိၣ်ဒံးဘၣ် မ့ၢ်မးအိၣ်လံဧါ, အိၣ်ဒံးဘၣ်နီၤ, အိၣ်ဒံးဘၣ်န့ၣ်, ဖိဒိၣ်မုၣ်ဂၤမ့ၢ်ဧါ, ခိးအီၣ်ခိးဒိယဖိခွါ, မ့ၢ်ဝဲအံၤ, မ့ၢ်ဝဲ, မ့ၢ်မး အီၣ်ခိးဒိဖိခွါ အီၣ်ခိးဒိဖိခွါလၢ, တၢ်တဂၤနီၤ, လၢတဘိတဝဲလဲၣ်, ပှၤလဲၣ်, တၢ်တဂၤအံၤအီၣ်ခိးဒိဖိခွါနီၤ, အီၣ်ခိးဒိဖိခွါတဂၤအံၤ, ဖိခွါဖါတချ့ဂၤအံၤ, လဲၣ်လဲၣ်လဲၣ်, အီၣ်ခိးကွၢ်နီၤနီၤ, ကွၢ်ယၤ, ကွၢ်ယၤ အံၤနီၤ အဖိကအိၣ်နီၤ မၤစၢၤလၢအဝဲပှၤခွဲးတီၤတၢ်ဝံၤနီၤ, ဟဲမၤစၢၤတၢ်လၢကးထံၣ်တပၤနီၤ, ကးထံၣ်လီၤ ကွၢ်ဘၣ်တကိးလဲၣ်, နဟဲလၢလီၤအံၤ, နိဘိဟဲကွၢ်လၢကးထံၣ်အီၤအံၤ, လဲၣ်ကွၢ်လၢ, နိတဝီဖျၢၣ်န့ၣ်, နိဘိလီၤ, အဝဲဟဲခွဲးပျီတၢ်မ့ၢ်ယၤအံၤ, အံၤကးကဂဲၤပှဲၤသီလီၤအံၤ ခံသီ, တၢသီ, လၢတၢ်မုၢ်ပှဲၤန့ၣ်လဲၣ်, ခံသီ သၢသီ သၢသီ, ကးတဂဲၤခံသီ, ကးတဂဲၤသၢသီလၢကးတဂဲၤခံသီဘၣ်, ကးလၢကးန့ၣ် အဂၤန့ၣ်ဒီးခံပနၢ်ဖိ, တနၤန့ၣ်, မ့ၢ်ဂဲၤခံနၤန့ၣ် ဘၣ်ဂဲၤတနၤလီၤ, ဂဲၤတနၤတသ့ဘၣ် ဂဲၤပှၤတဲဝဲဒၣ်က့ၤန့ၣ်ဒီးသူတသ့ နကွၢ်လၢ တနၤဒုးဘၣ်ဟဲလၢဖးယံၤမး, နဂဲၤကလံတနၤဒုး, လဲၤလဲၤလဲၤ, ကွၢ်လဲၤကွၢ်လဲၤ, ဝဲ, အထီအံၤ, ဖိကီၢ်လဲၣ်, ဖိကီၢ်, လဲၤဖိကီၢ်အိၣ်ဝံၤလံဖိကီၢ်, အိၣ်ဝံၤလံ, တနံၤညါအံၤ ဘၣ်မၤတၢ်ဒ်လဲၣ်, ဘၣ်မၤတၢ်လၢဖၠါဃီမး, ဘၣ်မၤတၢ်ဘၣ်, မၤတၢ်ဒဲးဘး, တၢ်ဒဲးဘးမုာ်လီၤဘၣ်, သးပှၢ်လံနီၤ, သ့ၣ်ညါဒီးပှဲၤတနံၤပှဲၤသီလဲၣ်, ကဘၣ်ဒီး ဘီလီၤထူၣ်လံနီၤ ပုၢ်ဘိဘိလဲၣ်, နဝဲ, နထီၣ်ဒီးဝၣ်ဘျီန့ၣ် ပှၤယဝၣ်ခံဘိယဲၢ်, မုၢ်ကပၤတဂၤ ယဖိဒိၣ်ကၢ်လံမ့ၢ်ဖျီကဲဝဲဒီး ပှၤယဲၢ်, အဝဲ, ပှဲၤသီလီၤကဲ, ဃိးခွံဆံသၢသီ, သၢသီ, သၢသီ, ဃိးခွံတဆံနီၤ, ဘူၣ်ဝံၤလီၤန့ၣ်လၢပထါန့ၣ် နွံသီဝံၤလီၤ, လၢသရၣ်, ကးလၢပာ်လဲၣ်, ကးလၢ, တၢ်ဒူၣ်န့ၣ်, ကွၢ်လၢနီၤ, အဝဲဒၣ်, လၢသီခါယိၤပတၢ်ပှဲၤသီလီၤ, နွံသီ, နွံသီ, နွံ, ခွံသီ, နွံဃိးခွံ, လၢန့ၣ် ဃိးခွံတဆံ, ဖိသ့ၣ်ဝဲသ့ၣ်နီၤ, ဖိတဂၤအံၤနီၤ ကးအိၣ်ခိၣ်ယဲၢ်လီၤနီၤ, အဒိၣ်ကတၢၢ်လီၤ နိဘိပှ့ၤ, ကးကဲ, တနၤပှဲၤ, တနၤပှဲၤဖီ, ယဃ့အီၤ, ယဃ့အီၤသၢနၤန့ၣ် ယဲၢ်ကလး, ယဲၢ်ကလး, ယဲၢ်မး, ခံကလးတုၤဘၣ်မး, မ့ၢ်မဟိန့ၣ် ခံကလးခံမးယဲၢ်, အံၤနီၤ ဖိသ့ၣ်ဝဲသ့ၣ် တၢ်တဂၤအံၤနီၤ ဟးငါကးနီၤ, မ့ၢ်သးဝဲ ကးအိၣ်ခိၣ်ဝဲလီၤနီၤ, အဝဲလီၤ ကးတၢ်ဂၤတၢၢ်နီၤ မုၢ်ကီၢ်ပတတူၢ်ဘၣ်နီၤ, ပကတူၢ်အီၤကးကဲနီၤ အဝဲန့ၣ်ဒီး, တၢ်လၢကးအိၣ်ခိၣ်ဘၣ်အိၣ်တဂၤ, ကးအိၣ်ခိၣ်ခံဂၤမ့ၢ်တမံၤဂ့ၤဘၣ်ဘၣ်နီၤ, န့ၣ်ဘိကးကဲတူၢ်နီၤ, ဖိသ့ၣ်ဝဲသ့ၣ်ကိးဒံကွၢ်, တုၤလၢဃိးဒီးခွံနီၤ မုၢ်ကီၢ်, ဃိးဒီးခွံဟဲဘၣ်အိၣ်လၢယံၤအိၣ်လၢဘိဟဲကွၢ်တသ့ကိးဒံကွၢ်နီၤ, အိၣ်လၢယံၤဘိမုၢ်ပၢ်တံၢ်, မ့ၢ်ဖျူ, ကွၢ်ကဲကျီနီၤ ကိးဒံကွၢ်နီၤ, ကွၢ်တကိးလၢကိးဒံကွၢ်, ပကဒံ, အံၤနီၤ ပှၤဟဲကွၢ်ဒီးကၠါဘ့ၣ်နီၤ ပူၤသ့ၣ်ဝဲသ့ၣ်နီၤ ပူၤသ့ၣ်ကွၢ်နီၤ, မ့ၢ်ပတမၤလၢဝံၤပာ်ဝဲသ့ၣ်ဒီး မၤဝံၤပာ်ပှၤကွၢ်ဒီးအလီၢ်တအိၣ်ဘၣ်နီၤ. တၢ်ဆၢထံ တၢ်ဆၢထံလၢန့ၣ် အတၢ်ထံပူၤနီၤ, ထံပူၤခါအံၤကလဲၤ, ကလဲၤကဖဲနီၤ ကဖဲနီၤ. ဝဲ နတၢ်မၤယီၤလီၤ အမီၢ်နံၤ အမီၢ်နံၤလၢ နကဲမၤမလီၤအံၤ, နကဲမၤတၢ်လီၤ, ဟဲဆါတၢ်န့ၣ်, နယီၤလီၤထွဲဝဲ ကီၢ်ဘၣ်ပှဲၤထီၣ်လီၤ ကၠီဖိကဲကဲန့ၣ်, သီခံဒီမ့ၢ်ဧါ, သီခံ, နကဲဆါတၢ်န့ၣ်, ယပှၤကၠီဝဲန့ၣ်, မ့ၢ်နကၠီဖဲကၠီ, ပူၤသ့ၣ်ဝဲသ့ၣ်နီၤ ပှၤဂၤဟဲကူၣ်စ့နီၤ, ပှၤကူၣ်ပှၤကူၣ်, ပှၤဂံၢ်မးဟဲကူၣ်စ့, အဝဲ, နဲမး, ပှၤဟဲကၠီဝဲလၢန ပူၤလၢ, ကၠီဝဲလၢ, တကၠီန့ၣ်ကၠီလၢ, တကၠီန့ၣ်ကၠီလၢ, တၢ်လၢတၢ်ဘူၣ်လီၤမ့ၢ်ဧါ, တၢ်ဘူၣ်လီၤ, နဲမး, နဲနဲကၠီနၤကၠီ, အကလၢ, ဝၤအံၤ, ကွၢ်တကၢ် ကွၢ်တကၢ်လၢဟီ, ကွၢ်လၢဟီပှၤက့ၤလၢနီၤ, အဝဲ, နဲဆါတၢ်ဝဲမ့ၢ်ဧါ, တဲခွဲးပျီတၢ်လီၤမ့ၢ်ဧါ, ကွၢ်ဒီးလၢဃီအံၤလၢပှၤဂၤက့ၤမ့ၢ်ဧါ, န့ၣ်, အဝဲပခွဲးတခွါအတဝံၤတဘၣ်နီၤ, က့ၤအိၣ်ပှၤဖီတၢ်တ့အီၣ်တၢ်နီၤ, အီၣ်တကိးအီၣ်တကိးလီၤနီၤ, ပတၢ်ဘူၣ်တကိး, အီၣ်ဝဲတဘျုး, အံၤနီၤ, အဝံၤမ့ၢ်ဧါ, အဝံၤတဘၣ်, ဘၣ်ကွၢ်မ့ၢ်, အဘျုးမး, အဘျုးမး, ပူၤသ့ၣ်ဝဲသ့ၣ်ကိးယၤနီၤ, ကိးယၤ နမၤဘၢလၢ, မကွံလၢ်ဘၣ်, ကိးညါလံ မၤဘၢလၢတကွံလၢ်လံနီၤ ထံကိးညါလၢၤဘၣ်, အမျိုးစုံ, အမျိုးစုံ, အီၣ်ယၤ အီၣ်ယၤ အီၣ်ခံမီၢ်လံ, ပူၤသ့ၣ်ဝဲသ့ၣ်ဝဲခိၣ်ဖးကယၤမ့ၢ်နီၤ, ဒ်သိးက့ၤလီၤလိၣ်မး, ဝဲသ့ၣ်ညါဘၣ် ဝဲလိၣ်ဒ်သိးကၠီကၠီ, ဝဲတ့နီတဘျီဘၣ်ယဲ, ဝဲက့ၤက့ၤ, ဝဲက့ၤက့ၤဧါ, လၢက့ၤက့ၤဘၣ်, ပူၤတၢ်ဘူၣ်တၢ်ဘါလီၤ, တၢ်ဂၤ, ပူၤသ့ၣ်ဝဲသ့ၣ်နီၤ, တၢ်ဂၤဟးကူၣ်န့ၢ်ပှၤစ့ကလီၤ, ဟးလူမးကူၣ်န့ၢ်ပှၤစ့တၢ်ခွဲ, လၢတဂၤသ့ၣ် ကိးဝဲ, လၢကယဲၢ်, ပှၤလူမးကလီၤ ဟးကူၣ်ပှၤစ့, ဟးကူၣ်န့ၢ်ပှၤ အမၤဟီၣ်ပှၤဖိပှၤလံ ယကမၤဟီၣ်လၢနဟီၣ်ဘၣ်, နမ့ၢ်ပျီတၢ်လီၤန့ၣ်, ယဟီၣ်ဘၣ်, ပူၤသ့ၣ်ဝဲသ့ၣ်နီၤ အသူပှၤတၢ်လီၢ်တၢ်ကျဲနီၤ ကဲဆါတၢ်တကဲတမှဲးနီၤ, ကန့ၢ်ဝဲကဲကွၢ်အံသၣ်ပှ့ၤမိၢ်ဝဲပှ့ၤညိပှ့ၤယၤနီၤ, ကပှၤညါဘၣ်ကူၣ်အဂၤမံၤမံၤအီၤမ့ၢ်ဧါ, မုၣ်ကနီၤ ဒိၣ်ကတၢၢ်လီၤ, အိၣ်နီၢ်ဘိနီၢ်ပၢ်စ့လီၤ, လၢဂၤမုၣ်ကနီၤမိၢ်နီၤ, ပူၤသ့ၣ်ဝဲသ့ၣ်နီၤ မုၣ်ကနီၤမိၢ်တဂၤ, မုၣ်ကနီၤမိၢ်တဂၤ ကဲသးညါ, လၢစးနံၤစီၤစိယၤ ပုၢ်ဖိဝဲၢ်ဖိလၢ ခိၣ်နီၢ်ဘိနီၤ, ယံာ်မးနီၤ ဂၤဒံး, ခိၣ်နီၢ်ဘိနီၤ. ပုၢ်ဖိဝဲၢ်ဖိလၢ ဟံးကွၢ်ပာ်ဖီမ့ၤလီၤလၢ လဲၤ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  ဟဲကွၢ်လဲၤ တၢ်လဲၤပုၢ်သ့ဒီး ဘိကလၢလံ ဘိကလၢလံ နီၢ်သၢနံၣ်ဒီး တၢ်ဂၤသရၣ်ဂ့ၤနီၤ နီၤ ပုၢ်သ့ဝဲသ့နီၤ ပှၤဒူၣ်အပၠးသ့ၣ်မုၢ်နီၤနီၤ ပခွဲးပျီဒီးအိၣ်တနီၤက့နီၤ ဒီဒူၣ်ဒီး အိၣ်ဒီဒူၣ်ဒီးလဲၣ် အိၣ်ဒီဒူၣ်ဒီး ပှၤပၠးသ့ၣ်မုၢ်နီၤ တဘျီပူၤတပူၤတၢ်လၢ နီၢ်တပျိၤကၠီဘျဲသးဟးက့ၤ မၤစၢၤလၢ ဘၣ်မၤကိးမံၤလီၤနီၤ နီၢ်မ့ၢ်ကျဲ တဖးလၢာ် တဘျီဘၣ်အိၣ်နီၢ်ကွၢ်ယၤ အိၣ်လၢၤဘၣ်မကီးအံၤမး မ့ၢ်ဘၣ်ပှၤပျိကၠီလီၤ ပူၤသ့ၣ်တဝဲသ့ၣ်နီၤ မၤမတၤဒ်လဲၣ် ပျိလီၤစံးသ့ၣ်လၢ ကလၢပျိကွၢ်ဒံး တၢ်နးနး ထံဆး ဝံၤလံနီၤ ပူၤသ့ၣ်ဝဲသ့ၣ် တၢ်လၢန့ၣ် ပှၤတဲပှၤမၤလီၤစံးသ့ၣ်လၢနီၤ မၤအကၠိတလၢနီၤ ဖဲကၠိလၢဖၠါလၢဝဲပူၤလီၤနီၤ ပူၤပူၤလၢနဂၤထီလီၤ ကဲမး အထီၣ်စံလဲၣ် ဖးချ့မးနီၤ မ့ၢ်ဖိ နိလီၤ လၢဟီ ယဲ မ့ၢ်အိၣ်ဘှံး ပတဖိမ့ၢ်နီၢ်ဂၤနီၤ ပှၤသ့ၣ်မုၢ် ဟဲခွဲးတၢ်နီၤ ဟဲလၢမုၢ်လံဧါ ပပူၤဖးသ့ၣ်မုၢ်ကိၢ်ဖျဲၣ် အိၣ်တဝီဖျဲၣ် အိၣ်တဝီဖျဲၣ် နဲမး အိၣ်ဖျဲၣ် အယံၤဘူၣ်ကဘၣ်ပှဲၤသီလီၤ လၢဘူၣ်ကဘၣ်ကယဲလဲၣ် ယတကးမုၣ်ကနီၤဘၣ် အံၤနီၤ ပူၤသ့ၣ်ဝဲသ့ၣ်နီၤ တၢ်ဒူၣ် အဝဲကွၢ်တၢ်ဘူၣ်ဘၣ်နီၤ အမဲာ်ဆှး အမ့ၢ်စးလၢခဲမလၢ်နီၤ ပုၢ်ဖိနီၤ ပှၤတထံၣ်ခဲမလၢ်ဘၣ် တဂၤလီၤအဲၣ်နီၤ ကွၢ် ကွၢ်ခဲမလၢ်တဘူၣ်ဘၣ်နီၤ ယကွၢ်ဒၣ် ပှၤကွၢ်ပှၤဟူပှၤဖျိန့ၣ် နမၤမတၤဒ်လဲၣ်လိၤ ဘၣ်ထီၣ် လိာ်ကွဲန့ၣ် လိာ်ကွဲမုာ်ဧါ ပှၤဖးတကျ့တကျ့နီၤ နဝဲဒၣ် ထီၣ်တုၤဒၣ်ဒီးပခိၣ်ညါ အထီၣ်ကလဲၣ်တဲတဘၣ်ဘၣ် ယနထီၣ်ကလဲၣ်နစံၣ်လီၤဝဲဒၣ် နစံၣ်လီၤ နထီၣ်ဒၣ် အထီၣ်ကန့ၣ်နီၤ ထီၣ်တၢ်ဖးသ့မးနီၤ အကျီကဲဝဲကျီနီၤ ကျီကပျၢ်ဝဲ နီၤ မၤဘူၣ်မၤဘါနီၤ ပဘၣ်မၤပျီတၢ်ဝံၤနီၤ အဃိန့ၣ် ပကက့ၤလီၤအိၣ်ဘှံးအိၣ်သါလၢဒၢးနီၤ ခဲမုၢ်ဆ့ၣ်န့ၣ် ပကကၢ်ဂ့ၤ ပကဃ့ခါဂ့ၤ မီၢ်တၢ်မီၢ်သးထူၣ်နီၤ အဝဲပကကၢ်လီၤဂ့ၤ ခုၣ်လီၤဂ့ၤ ဖါတံၢ်ခိၣ်လၢပှၤစးဖိ ကဲဂ့ၤန့ၣ်နီၤ ကအိၣ်ခိၣ်အိၣ်ဘၣ်ဂ့ၤန့ၣ် အံၤပှၤကူၣ်အီၤတူၢ်ဝံၤလံ ပှၤခွဲးပျီ ဖၠါကရၢပူၤဝံၤလံနီၤ အံၤပဒိၣ်ထီၣ်ထံဒၢးနီၤ ထံဒၢးဘၣ်ဝဲမၤဘူၣ်မၤဘါဂ့ၤ အိၣ်လၢယိၤအိၣ်လၢဘိဂ့ၤ ခွါတကံခွါတကီနီၤ ခွံသီမူ ခွံသီ ခွံသီဆံနီၤ ခဲလၢာ်ခဲလၢာ် သၢသီ သၢသီ ဃိးခွံတဆံ အိၣ်သီနီၤ အခါအံၤန့ၣ် အခါန့ၣ် ခံသီ ခံသီ အိၣ်လွံၢ်သီလီၤ ဃုသီ ဃုသီ ပူၤသ့ၣ်ပူၤသ့ၣ် ဃုသီနီၤ ဟဲကွၢ်တကိးနီၤ ဘူၣ်တကွဲနီၤ ဒီးပှၤစးဖိဂ့ၤသၢနၤနီၤ ကးတၢ်ကးပှၤကညီနီၤ ကးပှၤကညီလီၤ ပှၤကညီပာ် အတဲပိၢ်ဘၣ် အတဲပှၤကညီဘၣ် ကးတခါ ကးကး ကးပိၢ် ကးပှၤကညီနီၤ ကးလၢနိၣ်ကမျၢၢ်ဝဲ မ့ၢ်ကးပယီၤန့ၣ် ပှၤမၤတဘျီဘၣ် ကးပယီၤမၤဘၣ် နမၤလဲၤပူၤ နမၤဆီၣ်ဖီကျါမၤဘၣ် ဝဲဒၣ်ကျၢၤသး ပူၤသ့ၣ်ပူၤသ့ၣ်ကိးဒံကွၢ်နီၤ ကွၢ်တကံကွၢ်တကိး ဘူၣ်တကိးဘါတကိးလီၤနီၤ ဘၣ်ဘၣ် အဘိအယံၤနီၤ အဘိအယံၤ ဟဲကွၢ်ဘၣ်တကိးနီၤ ဟဲကွၢ်ဘၣ်တကိး မ့ၢ်အဝဲနီၢ်ဘိ နီၢ်ဘိတကိး လၢနီၢ်ဘိဖၠါနီၤ အံၤနီၤ ပုၢ်ဖိဖိနီၤ ကမၤကတၢၢ်တၢ်ဂီၤမူကါအံၤနီၤ ပုၢ်ဖိဝဲၢ်ဖိ ပှၤတံၢ် ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် ဖံဖု ဒီးမုၢ်တကိးနီၤ လၢဟံၣ်ဒုဂံၢ်ဘါ ဟံၣ်ဒုဂံၢ်ဘါကွၢ်ယဲတၢ် ဟံၣ်ဒုဂံၢ်ဘါလၢကွၢ်တၢ်ဂီၤမူနီၤ အိၣ်ဆူၣ်အိၣ်ချ့ ကွၢ်ဒိၣ် ကွၢ်ကိးဒံကွၢ်နီၤ ဟဲကမျၢၢ်ကဘၣ်ကိးဒံကွၢ် ကိးလၢကဘၣ်ဘၣ် ဘၣ်ဘၣ် တၢ်ဘျုးတအိၣ်ဆူၣ်အိၣ်ချ့ကိးဒံဂၤဒဲး ဒိၣ်စ့ၢ်နီၢ်ပှၢ်ကိးဒံဂၤ ချံလၢဘဲထံနဲမူန့ၣ် ဖီကိးဒံဂၤ ဒုးဆိပှၤအိၣ်လၢယိၤအိၣ်ဘိနီၤ တၢ်လၢအလိၣ်အန့ၢ်ဘၣ်န့ၢ်ဘၣ်ကိးဒံကွၢ်ဒဲး တၢ်အိၣ်ဆူၣ်အိၣ်ချ့ ပူၤဝဲတၢ်အၢတၢ်သီ တၢ်ကူၣ်တၢ်နၢ် တၢ်တဂ့ၤတၢ်တဝါ လဲၤထံထံကဘၣ်လၢခိခိၣ်ဘၣ်ကိးဒံဂၤ အိၣ်ဆူၣ်အိၣ်ချ့ တၢ်လၢအလိၣ်အန့ၢ်န့ၢ်အီၤဒီးကိးဒံကွၢ် ယွၤဆိၣ်ဂ့ၤ ကိးဒံကွၢ်န့ၣ်နီၤ, တၢ်မၤစၢၤအါန့ၢ်အလီၢ်, ဒိၣ်ခိၣ်ဒိၣ်ပူၤ ကိးဒံကွၢ်နီၤ, တၢ်အိၣ်ဆူၣ်အိၣ်ချ့, တၢ်ဘျုးဖးဒိၣ်ကိးဂၤဒဲး, bye bye, ဘၣ်ဝဲသ့ၣ်ဖံလီၤဒီး, ဖံတပူၤစါဒီး, ဖံ, ဘိးဘၣ်လၢဖံသးမံညါ